ပှၤဒိကနၣ်တၢ်ဖိ တနံၤညါဒုး အကဲဝဲ ထံကူၣ်လီၤဝဲဒၣ်ယဲၢ်သီ, မ့ၢ်ထံကူၣ်လီၤယဲၢ်သီဘၣ်ယၤ ထံကူၣ်လီၤယဲၢ်သီမ့ၢ်ဘၣ် ထံကူၣ်လီၤလွံၢ်သီလီၤ. တနံၤညါလၢမ့ၢ်ဝဲဒၣ်မုၢ်ဒဲးနံၤ လၢ Sunday ထံကူၣ်လီၤဝဲဒၣ်လွံၢ်သီ, ပှၤကညီနံၣ်အီၤန့ၣ် 2764 လၢမ့ၢ်လၢကလီၤဝါဒုန့ၣ် လါ February 16 သီ 2025 မ့ၢ်နီၤ. အဝဲ ယအဲၣ်ဒိးတဲပၠးက့ၤသုတၢ်ဂ့ၢ်တၢ်ပိာ်ထွဲဘၣ်ဃးလၢ အဝဲဒၣ် ဘၣ်ဃးလၢအံၣ်စရ့လးဒီး Palestine တၢ်ဂ့ၢ်မ့ၢ် အဝဲန့ၣ် ယတဲလၢအပူၤကွံာ် အံၣ်စရ့လး Palestine န့ၣ် မၤဝဲတၢ်ဘျုးတၢ်ခုၣ်, မၤဝဲတၢ်ဘျုးတၢ်ခုၣ်န့ၣ် အကဘၣ်ပျၢ်လီၤဝဲဒၣ်အံၣ်စရ့လးန့ၣ် Palestine န့ၣ် ကဘၣ်ပျၢ်လီၤက့ၤဝဲဒၣ်ပှၤလၢအဖီၣ်န့ၢ်ဝဲဒၣ်န့ၣ် တကီနွံဒဲးမး, ဒီး ယဆိကမိၣ်သးမ့ၢ်တနွံညါဒီး တပျၢ်လီၤဝဲဘၣ် မ့ၢ်တၢ်ကပြုၢ်ထီၣ်ကဒီး, မ့ၢ်လၢအံၣ်စရ့လးတဲဝဲဒၣ်ဒီး မ့ၢ်တပျၢ်လီၤဝဲဒီး ကမၤလၢ အဝဲဒၣ်ကါစၢ်န့ၣ် ကဲထီၣ်လၢရၤလဲၣ်တဲဝဲဒၣ် နဂီၢ်ဒုဒီး တနွံညါဒီး ခါဘၣ်ဒီးပျၢ်လီၤကဒီးဝဲလံန့ၣ် ပျၢ်လီၤဝဲသၢဂၤ, ပျၢ်လီၤကဒါဝဲသၢဂၤကဒီးလံ တနွံညါဒ်လၢ Palestine ဒုးပျၢ်လီၤဝဲသၢဂၤ ဒ်တၢ်ညီနုၢ်ညီဒွးလီၤ, ပျၢ်လီၤဝဲသၢဂၤဒီး အါတက့ၢ်လၢပှၤပျၢ် အဝဲအံၣ်စရ့လး ပှၤ Palestine မ့ၢ်ပျၢ်လီၤဝဲဒၣ်ပှၤသၢဂၤဒီး မ့မ့ၢ်လၢအံၣ်စရ့လးဘၣ်ပျၢ်လီၤဝဲပှၤ Palestine န့ၣ် အါတက့ၢ် တဂၤန့ၣ် အဂၤ 30 ဘျဲၣ်စိဒီး ကဘၣ်အဂၤ 90 100 ကွ့ၢ်ခွါန့ၣ်မ့ၢ်နီၤ. အဃိန့ၣ်ဒီး အဝဲတၢ်ကစီၣ်ဒုးတပာ်လီၤတံၢ်လီၤဆဲးန့ၣ် ပာ်လီၤပာ်က့ၤဝဲဒၣ်လၢ ပျၢ်လီၤဝဲဒၣ်သၢဂၤမ့ၢ်နီၤ, ပျၢ်လီၤသၢဂၤဒီး ပာ်ဒီးပှၤအမဲရကၤတဂၤ, ပာ်ဝဲဒၣ်ကီၢ်အမဲရကၤတဂၤ အဝဲဒီး ယဆိကမိၣ်သးမ့ၢ် ဒီးပှၤခံဒူၣ်ဒုး အတဃူတဖိး အအ့ၣ်လိာ်ကျးလိာ်သးဒီး အတၢ်မၤတၢ်အၢၣ်လီၤဒီး ပတဲလဲၣ် ပတဲမၤလၢတၢ်ကတိၤလၢလၢ်ဒီး အတအိၣ်ဝဲဒၣ်လၢ တၢ်ယိၣ်တၢ်တီနီတဘျီ မ့ၢ်ကအ့ၣ်လိာ်သးဆံးယံာ်လဲၣ် အတတဲဘၣ်ဘၣ်. နာ်က့တဝီညါ ယဆိကမိၣ်သးလၢကယါလိာ်သးလၢ တယါလိာ်သးဘၣ်. ပျၢ်လီၤဝဲဒၣ်ဒီးအံၣ်စရ့လးန့ၣ် ပျၢ်လီၤန့ၢ်က့ၤအီၤက့လီၤ. အဝဲ Palestine ပာ်ဒီးပှၤအမဲရကၤတဂၤ ဟဲက့ၤတုၤဘၣ်လၢကစၢ်ယံၤကစၢ်ဃီလံ. အဝဲန့ၣ် တၢ်ဂ့ၢ်လၢအဂၤတခါကးဃီဒုန့ၣ် ခံခါတခါအီၤဒုန့ၣ် Donald Trump အီၤဒုန့ၣ် အဝဲကပှ့ၤဝဲဒၣ်ကါစၢ်, ကပှ့ၤဝဲကါစၢ်န့ၣ် ကမၤဒ်လဲၣ် ကနီၣ်ဟးထီၣ်ဝဲဒၣ်ပှၤကါစၢ် ပှၤ Palestine အိၣ်လၢကါစၢ်န့ၣ် ကဘၣ်ဟးထီၣ်ဝဲခဲလၢာ်လီၤ တဲဝဲဒၣ်. အသူဝဲဒၣ်ဒီးတၢ်ကတိၤလၢ immigration မ့ၢ်နီၤ. အဃိန့ၣ် ကီၤလၤဝါတၢ်ကတိၤန့ၣ် ဘၣ်သ့ၣ်ညါ immigration န့ၣ် တၢ်လၢ immigration န့ၣ် ဟဲနုာ်လီၤ immigration န့ၣ် ဟဲနုာ်လီၤလၢထံလီၢ်ကီၢ်ပူၤ, မ့မ့ၢ်လၢ immigration ဟီဒုန့ၣ် ဟးထီၣ်ကွံာ်လၢထံလီၢ်ကီၢ်ပူၤန့ၣ်, အခဲခဲန့ၣ် ပှၤကါစၢ်သ့ၣ်တဖၣ်န့ၣ် ကဘၣ် immigration, immigrant န့ၣ် ကဘၣ်ဟးထီၣ်ကွံာ်, အဝဲကဘၣ်ဟးထီၣ်ကွံာ်ဝဲဒၣ်လၢကါစၢ်မ့ၢ်နီၤ. အဃိန့ၣ်ဒီး ယဆိကမိၣ်ဒုန့ၣ် မ့မ့ၢ်ထံဂၤကီၢ်ဂၤဒုခဲဒု ကတၢၢ်ထီၣ်ကထုး, မ့ၢ်အကမၤသးလၢကကတၢၢ်ယၤလဲၣ်ဒု ယတဲတဘၣ်ဘၣ်. န့ၣ်မ့ၢ် Donald Trump ဒု အဝဲဒၣ်အဲၣ်ဒိးဝဲဒၣ်လၢ ပှၤကနီၣ်ဟးထီၣ်ဝဲဒၣ်ပှၤ Palestine အိၣ်ဝဲဒၣ်လၢကါစၢ်ဒၣ်န့ၣ်ခဲလၢာ်လီၤ. ကိးလၢ immigration, immigration န့ၣ် ကဘၣ်ဟးထီၣ်ကွံာ်, မ့မ့ၢ်လၢ immigrant ဟီဒုန့ၣ် ဟဲနုာ်လီၤ အဝဲန့ၣ် ကဘၣ်ဟးထီၣ်ကွံာ်မ့ၢ်နီၤ. အဃိန့ၣ် ကဘၣ်ခိးကွၢ်ဒံးလၢခါဆူညါတၢ်ကဲထီၣ်သးမ့ၢ်တၢ်ဒုးတၢ်ယၤကဲထီၣ်ဖးဒိၣ်ဧါဒု ယတဲတဘၣ်ဘၣ်. အဝဲန့ၣ်တခါမ့ၢ်ဝဲဒီးတဲပၠးသုလၢအဖုၣ်လီၤ. ဟီၣ်ခိၣ်ချၢအံၤန့ၣ် ပှၤကနၣ်တသ့ကိးထံၣ်ဒီးယဝဲန့ၣ် အဃိန့ၣ်လၢအဂၤတခါဒုန့ၣ် အဲၣ်ဒိးတဲပၠးကဒီးသုဘၣ်ဃးလၢ ထံလၢကီၢ်သူလ့ၤဒီးကီၢ်ယိၤကီၢ်ကီၢ်ဆၢ, အဝဲန့ၣ်လၢကီၢ်သူလ့ၤပူၤဒု ဒ်သိးပသ့ၣ်ညါအသိးလီၤ. ကီၢ်သူလ့ၤပူၤဒု လီၤဆီဒၣ်တၢ်လၢရၤမတံဒု ဘၣ်ဃးလၢတၢ်လံၣ်အီၣ်ပှၤကညီမ့ၢ်ဂ့ၤ, တၢ်မၤဝဲဒၣ် တၢ်ကူ တၢ်ဆါအီၣ်ဝဲပှၤကူပှၤကညီမ့ၢ်ဂ့ၤဒု တရူး အဝဲဒၣ် တရူးအဝဲဒၣ်ပှၤဟံးတၢ်ဘံၣ်တၢ်ဘၢ အဝဲဒၣ် အခိၣ်တဂၤန့ၣ် လဲၤထံၣ်လိာ်သးဒီး နေပြည်တော် လဲၤထံၣ်လိာ်သးဒီး မင်းအောင်လှိုင် ဝံၤဒီး ဟဲက့ၤ direct ဝဲဒၣ်လၢ ဟဲက့ၤယူၤဝဲ direct ကဘီယူၤန့ၣ် လၢဘီကီးလီၤန့ၣ် လၢဘီကီးလီၤ ဒိးထီၣ်ကဘီယူၤလီၤ direct လီၤ ဟဲစံၣ်လီၤလၢမဲၢ်ဆီးန့ၣ် ခဲခဲ ခီမီဒ်တၢ်ကစီၣ်ပာ်ဖျါဒီး ဟဲစံၣ်လီၤလၢမဲၢ်ဆီးဝံၤလီၤဒီး အဝဲလဲၤထံၣ်လိာ်သးဒီး ပယီၤသုးခိၣ်သုးနၢ်အိၣ်လၢရၤမတံပူၤသ့ၣ်တဖၣ် ပယီၤပၢၤကီၢ်မ့ၢ်ဂ့ၤ ရၤမတံအဝ့ၢ်ခိၣ်မ့ၢ်ဂ့ၤမ့ၢ်နီၤ. အဝဲန့ၣ်ဒီးမံၤဝဲဒၣ်လၢ လံာ်ကၠိအံၣ်မ့ၢ်နီၤ လံာ်ကၠိအံၣ်မ့ၢ်နီၤ လံာ်ကၠိအံၣ်န့ၣ် အဝဲကလဲၤဝဲဒၣ်ဖဲန့ၣ်ဒီး ကတဲသကိးဝဲဒၣ်ဘၣ်ဃးလၢ ပှၤကဘၣ်ဖီၣ်ဆှၢဝဲဒၣ်ပှၤလၢအလံၣ်အီၣ်လီဝဲဒၣ်လၢတရူးသ့ၣ်တဖၣ်မ့ၢ်ဂ့ၤဒီး ပှၤလၢအတကဲဝဲတရူးဘၣ်သ့ၣ်တဖၣ်မ့ၢ်ဂ့ၤ ပှၤလံၣ်အီၣ်လီဆါလၢကလံၤကျါမ့ၢ်ဂ့ၤမ့ၢ်နီၤ. ဒီးလၢတၢ်ကစီၣ်ဒီး အဝဲဒၣ်ပာ်ဖျါဝဲဒၣ်န့ၣ်ဒုန့ၣ် ပှၤကဆှၢန့ၢ်အီၤတနံၤန့ၣ် လဲၤသးလၢတဲဝဲတနံၤန့ၣ် 500 တနံၤန့ၣ် 500 မ့ၢ်နီၤ. အဝဲန့ၣ် အဝဲတဲဝဲယဲန့ၣ်မ့ၢ်နီၤ ကကဲထီၣ်ဖိစါယၤလၢဒုး နၤဒီး လၢလံာ်ကၠိအံၣ်ဃီဒုးဒီး အဝဲကွၢ်တၢ်အိၣ်သး ကွၢ်ဝဲတၢ်လီၢ်တၢ်ကျဲ ဝံၤလံဘျီဒုးဒီး ခါမ့ၢ်ဘၣ်ဒုးဒီး အဝဲပှၤကဆှၢက့ၤဝဲဒီး အဝဲလၢတရူးန့ၣ် ကငါဝဲကဘီယူၤ special လီၤမ့ၢ် ကငါကဘီယူၤဘျီဒုးဒီး ခီမီန့ၣ် ကဒိးထီၣ်ကဘီယူၤ ကဒိးထီၣ်ကဘီယူၤဘျီဒုးဒီး အဝဲကဘၣ်က့ၤကဒါဒီးဝဲလၢတရူးကီၢ်မ့ၢ် မ့ၢ်တရူးသ့ၣ်တဖၣ်ဒုးန့ၣ် ယဆိကမိၣ်န့ၣ် ကငါဆိလၢ bus တဆီမ့ၢ် ဘၣ်မ့ၢ်လၢ ဖဲဘီကီးန့ၣ်ဒုး ဖဲမဲၢ်ဆီးန့ၣ်ဒုး ကဘီယူၤဖးဒိၣ်ထီၣ်န့ၣ်ဒုးမ့ၢ် ဘၣ်ယၤလဲၤတဘျီလံ ကဘီယူၤဖးဒိၣ်န့ၣ် လဲၤတဘျီလံအဃိန့ၣ်ဒီး အဝဲကငါကဒီးဝဲကဘီယူၤဖးဒိၣ် လၢအကျီၢ်ဝဲ 100 200 ထီၣ်န့ၣ်မ့ၢ်နီၤ အဝဲန့ၣ် ကငါဝဲလီၤဒုးဒီး ကက့ၤကၠီၣ်ဒါရၢဝဲလၢတရူးကီၢ်လီၤမ့ၢ်နီၤ အဃိန့ၣ်ဒီး ပထံၣ်ဘၣ်လၢ အဝဲဒၣ်လၢ ရၤမတံတပၤနာ်က့န့ၣ် လဲၤကွၢ်ကတၢ်လီၢ်တၢ်ကျဲခီမီ ပှၤလၢအလံၣ်အီၣ်လီဆၣ်မ့ၢ်ဂ့ၤ ပှၤလၢအတလံၣ်အီၣ်လီဆၣ်ဘၣ်မ့ၢ်ဂ့ၤသ့ၣ်တဖၣ်န့ၣ်ဒီး ပှၤကတီၤဃာ်န့ၢ်ဝဲအလီၢ်ကျဲဖဲန့ၣ် ကတီၤဃာ်လၢကျဲလၢရၤမတံ ရၤမတံတီၤဃာ်မ့ၢ်ဝံၤလီၤဒီး ကဆှၢဝဲဆူယိၤကီၢ်တဆီဒီး လီၤယိၤအီၤဒုးတုၤလၢယိၤကီၢ်တဆီဒီး ကလဲၤဝဲတဆီတဆီယဲန့ၣ်မ့ၢ်နီၤ အဃိန့ၣ်ဒီး တၢ်လၢယတဲထီဘိလီၤ ပှၤကညီတၢ်ပၢၢ်ဆၢန့ၣ် နမ့ၢ်မၤယဲန့ၣ် နအိၣ်ဒၣ်လၢပယီၤအထံအကီၢ် အတၢ်ပၢတၢ်ပြးဖီလာ်လီၤ. အဃိန့ၣ်ဒီး မ့ၢ်ဒုးဒၣ်လံဘျီဒီး ဒုးလၢဘၣ်ဆၢသၢ အဒိယရၤမတံန့ၣ် မ့ၢ်အဲၣ်ဒိးထီၣ်ဒုးလံဘျီန့ၣ် ဒုးလၢအန့ၢ်တဘျီဃီန့ၣ် ဒုးလၢတဲဖျးန့ၣ် ခီမီပယီၤသုးယီၤ ပယီၤပၢၤကီၢ်ယီၤ ဒ်သိးရၤမတံဝ့ၢ်ခိၣ်ထီၣ်န့ၣ် နကဘၣ်နီၤဟးထီၣ်ဝံၤခဲလၢာ်လီၤ. ဘၣ်ဃးလၢပယီၤတၢ်ပၢတၢ်ပြး ပယီၤတၢ်ပၢတၢ်ပြးန့ၣ် နကဘၣ်နီၤဟးထီၣ်ဝံၤ ပယီၤသုးနကဘၣ်နီၤဟးထီၣ်ဝံၤလီၤန့ၣ် နကဘၣ်ပၢလီၤ နကစၢ်တၢ်ပၢတၢ်ပြး ဒ်သိးရၤမတံဝ့ၢ်ခိၣ်န့ၣ် နကဘၣ်တီၣ်ထီၣ်ပှၤလၢအသီ ဒ်သိးရၤမတံပၢၤကီၢ်ခိၣ်န့ၣ် နကဘၣ်တီၣ်ထီၣ်ပှၤလၢအသီဒၣ်သ့ၣ်တဖၣ်န့ၣ် ဒီး ဒ်သိးလၢ ခီမီန့ၣ် ပယီၤသုးဒုတအိၣ်လၢၤဘၣ်ဒီးအလီၤတံၢ်လီၤမး ပယီၤသုးတအိၣ်ဘၣ်သနာ်က့န့ၣ် အဝဲဒ်သိးလၢပယီၤပၢပြးန့ၣ် အိၣ်နတၢ်လီၤအဃိန့ၣ် တၢ်တဖၣ်န့ၣ် နကဘၣ်နီၤဟးထီၣ်ခဲလၢာ် နကဘၣ်ပၢလၢနကစၢ်ပၢပြးဒၣ်ဝဲ ဒီးတၢ်သ့ၣ်တဖၣ်န့ၣ် နဘၣ်ကတီၤသးကနၤယါခီလၢဘၣ်ဃးလၢ တၢ်ထီၣ်ဒုးဝ့ၢ်န့ၣ် နထီၣ်ဒုးမ့ၢ်န့ၢ်ဘၣ်သနာ်က့န့ၣ် နတၢ်ပၢတၢ်ပြးမ့ၢ်တအိၣ်ဘၣ် နမ့ၢ်တမၤလိသးလၢတၢ်ပၢတၢ်ပြးဘၣ် နမ့ၢ်တအိၣ်ကတီၤသးဒီး တကတီၤသးလၢယသိးလၢပတဲလၢ ပၢၤကီၢ် တၢ်လၢဝ့ၢ်တဖျၢၣ်အပူၤန့ၣ် တၢ်ဘၣ်မလဲၣ် တၢ်လၢဝ့ၢ်တဖျၢၣ်အပူၤန့ၣ် ပၢၤကီၢ်ကဘၣ်အိၣ် စံၣ်ညီၣ်ကွီၢ်ကဘၣ်အိၣ် ပီၣ်ရီကဘၣ်အိၣ် ဝ့ၢ်တဖျၢၣ်အပူၤန့ၣ် အဝဲန့ၣ် ယသိးလၢရၤမတံန့ၣ် တၢ်အိၣ်ဆိးလီၤ ရၤမတံန့ၣ် နဘၣ်ဆိကမိၣ်ရ့ ပယီၤန့ၣ်ဆီလီၤတၢ်ပၢတၢ်ပြးန့ၣ် လၢရၤမတံအပူၤန့ၣ် ပၢၤကီၢ်အိၣ် စံၣ်ညီၣ်ကွီၢ်အိၣ် ပီၣ်ရီအိၣ်လီၤနီၢ်ကီၢ်န့ၣ် တၢ်အိၣ်ဆိးလီၤ ခီမီယသိးလၢ ပၢၤကီၢ်လၢဘၣ်ဃးလၢတၢ်ခီထံခီကီၢ် ပၢၤကီၢ်ဒီးအိၣ် ပၢၤကီၢ်လၢကွၢ်ထွဲဝဲဒၣ်ထံဖိကီၢ်ဖိလၢ တၢ်လဲၤတၢ်က့ၤ ကိးဝဲဒၣ်လၢတၢ်လဲၤတၢ်က့ၤ ပၢၤကီၢ်ဒီးအိၣ် ခီမီန့ၣ် ပၢၤကီၢ်အိၣ်ဆိး ပၢၤကီၢ်ကလုာ်ကလုာ်မး ရၤမတံ ဒီးလၢသုးနၤအိၣ်လီၤအဃိန့ၣ် နကဘၣ်မၤပှဲၤဝဲဒၣ်သ့ၣ်တဖၣ်န့ၣ် အဃိန့ၣ် ပှၤကညီဖိန့ၣ် ဆိကမိၣ် အဝဲဒၣ်ခီမီနထီၣ်တၢ်လီၢ်မ့ၢ်တန့ၢ်ဘၣ်ဆၣ်သနာ်က့ဒီး ပှၤကညီမ့ၢ်အဲၣ်ဒိးအထံအကီၢ်န့ၣ် ကဘၣ်မၤလိသးလၢတၢ်ပၢတၢ်ပြးမးနီၤ ခီမီန့ၣ် ဒီးသူၣ်ထီၣ်တဝီတဖျၢၣ် သူၣ်ထီၣ်ဝ့ၢ်တဖျၢၣ်လၢအတမ့ၢ်လၢရၤမတံဘၣ် သူၣ်ထီၣ်တၢ်ဝ့ၢ်တဖျၢၣ်ဖျၢၣ် ဘျီဒုးအိၣ်ထီၣ်ဒီးပၢၤကီၢ် ဘျီဒုးအိၣ်ထီၣ်ဒီးပၢၤကီၢ် ဒုးအိၣ်ထီၣ်ဒီးဝ့ၢ်ခိၣ် ဒုးအိၣ်ထီၣ်ဒီးစံၣ်ညီၣ်ကွီၢ် ဒုးအိၣ်ထီၣ်ဒီးပီၣ်ရီသ့ၣ်တဖၣ်န့ၣ် မၤလိဆိသးလၢဝ့ၢ်တဖျၢၣ်န့ၣ် မၤမ့ၢ်န့ၢ်န့ၣ် လဲၤကမၣ်တဆီတဆီ ဆိကမိၣ်နၤဝဲန့ၣ် အကဲအသးသ့မး အဒိခဲခဲလၢတၢ်အိၣ်သးဖီခိၣ်န့ၣ် လၢပှၤကညီတၢ်ပၢၢ်ဆၢကဲတၢ်အိၣ်သးဖီခိၣ်လၢပှၤဂဲၤကျိၤတၢ်ဒီး ဒ်သိး DKBA မ့ၢ် PC မ့ၢ် BGF မ့ၢ်သ့ၣ်ဒီး ဆိကမိၣ်အပတီၢ်လၢန့ၣ် တအိၣ်ဒံးက့ဘၣ်. အဃိန့ၣ်ဒီး အဝဲန့ၣ် မ့ၢ်ကွၢ်တကဲတၢ်ကွၢ်ဆၢၣ်မဲာ်ဖးဒိၣ်တခါညါ ခဲခဲအံၤဒီး တမ့ၢ်လၢပှၤဂဲၤလိာ်ဝဲဒၣ်ထံသဘျ့ကီၢ်သဘျ့အဃိန့ၣ်ဒီး တၢ်ထံကီၢ်တၢ်စိတၢ်ကမီၤ ထံကီၢ်တၢ်စိတၢ်ကမီၤန့ၣ် အိၣ်ဒၣ်လၢပယီၤအစုပူၤပှဲၤတုာ်လီၤ. အဃိန့ၣ်ဒီး ပထံၣ်လၢပှၤဟဲတဘျီဃီဒီး ပှၤလဲၤတဘျီဃီဆူရၤမတံထံဝါခီလီၤ. ပှၤလဲၤထံၣ်သးဒီးပယီၤခိၣ်နၢ်သ့ၣ်တဖၣ်လီၤ. ပှၤလဲၤထံၣ်လိာ်သးဒီး ပှၤတထံၣ်လိာ်သးဒီးပှၤကညီခိၣ်နၢ်ဘၣ်. ပှၤကညီခိၣ်နၢ်န့ၣ် ပှၤခွဲးဝဲလၢတၢ်ချၢဃံလီၤ. အဃိန့ၣ်ဒီး အဝဲန့ၣ်တရူး ပှၤ ကဲထီၣ်လၢ ပှၤဟံးတၢ်ဘံၣ်တၢ်ဘၢကစၢ်ဒီးမး တဲဝဲဒၣ်ပှၤမိၢ်ပဒၣ်ဖးဒိၣ်တဂၤညါမးနီၤ. အမ့ၢ်လၢ လံာ်ကၠိအံၣ်န့ၣ် အဝဲလဲၤတဘျီဃီလၢရၤမတံဒီးလဲၤထံၣ်သးဒီးပယီၤမးအဃိန့ၣ် တခါဒီး နမ့ၢ်ကွၢ်စ့ၢ်ကီးတၢ်ကစီၣ်လၢ အဝဲဒၣ် ဖဲပှၤလဲၤ ဖဲလၢပှၤ ယကွၢ်က့ၤလၢပှၤတဲက့ၤဝဲဒၣ်လၢမနုၤလဲၣ် ကနဝံ အဝဲတဲဘၣ်ဃးလၢအဝဲရဲၣ်ကျဲၤဒၣ်ဘၣ်ဃးလၢ DKBA ဆှၢက့ၤဝဲပှၤဂၤ 60 န့ၣ် DKBA န့ၣ် request ဝဲဒၣ်လၢ ပှၤလၢထံကီၢ်တဘ့ၣ်တဘ့ၣ်န့ၣ် အကဟဲဝဲ မီၢ်သီမီၢ်လါကိးလၢ embassy သ့ၣ်တဖၣ်န့ၣ် ကအဲၣ်ဒိးဟဲ ဘျီန့ၣ် ကအဲၣ်ဒိးတဲသကိးဝဲတၢ်ဒီးန့ၣ် အဝဲတဲပိာ်ယၤန့ၣ်ဒီး တဲဝဲလၢကနဝံန့ၣ် တဲဝဲလီၤ ကဲသးတသ့ဘၣ် မ့ၢ်လဲၣ် ပှၤကညီန့ၣ် အတကဲဝဲထံကီၢ်သုးဘၣ် အကဲဝဲဒၣ်ပှၤဖီၣ်တၢ်စုကဝဲၤတဒူၣ်လီၤအဃိန့ၣ်ဒီး လၢပှၤကမၤသကိးတၢ်လၢထံကီၢ်တဘ့ၣ်တဘ့ၣ်အပတီၢ်န့ၣ် ပမၤတသ့ဘၣ်မးဝဲ တၢ်တခါန့ၣ် ကနဝံန့ၣ်တဲဝဲလီၤမးနီၤ. အဃိန့ၣ် ယတဲလံဝဲပှၤကညီန့ၣ် ပမ့ၢ်လဲၤလၢထံသဘျ့ကီၢ်သဘျ့မးန့ၣ် ပအိးထီၣ်ဝဲဒၣ် diplomat ဒီးပအိးထီၣ်ဝဲဒၣ်ပမၤသကိးထံဂၤကီၢ်ဂၤန့ၣ် မၤသကိးတၢ်ဝဲသ့ ပမၤသကိးတၢ်ဒီးသ့လၢတၢ်ဂ့ၢ်ဒ်တကလုာ်န့ၣ် ပမၤသကိးနၤသ့ကနးလီၤ. ခီဖျိလၢနတအိၣ်ဝဲဒၣ်လၢ နတကဲဝဲဒၣ် နတဆၢလၢထံသဘျ့ကီၢ်သဘျ့ဘၣ်အဃိဒီး ကဲတၢ်ဂ့ၢ်ကီလီၤ. ဒ်သိးလၢ DKBA နာ်က့န့ၣ် အကဆှၢပှၤမ့ၢ်ဂ့ၤန့ၣ် အကဘၣ်ဒုးသ့ၣ်ညါပယီၤ မ့ၢ်တဘၣ်သ့ၣ်သ့ၣ်န့ၣ် အကဘၣ်ဃ့ခွဲးလၢပယီၤအိၣ်ဒံး ပယီၤမ့ၢ်တပျဲဘၣ်န့ၣ် ဘၣ်သ့ၣ်သ့ၣ်န့ၣ် အဆှၢဝဲတသ့ဘၣ်. နာ်က့ဒီးတဘျီတခီၣ်ဒီး မ့မ့ၢ်ယၤသိးလၢပကနၣ်လၢ ကနဝံတဂၤဒီးတဲဝဲဒၣ်အီၤဘိန့ၣ် ခီမီပယီၤပျဲၢ်တပျဲၢ်ဒၣ်ဆှၢဝဲလီၤမး. နီၢ်ကီၢ်န့ၣ် မ့ၢ်ကွၢ်လၢထံကီၢ်တဘ့ၣ်ဝဲဒၣ်သိၣ်တၢ်သီန့ၣ် ပှၤတဂၤလၢ်လၢ်လၢမ့ၢ်လဲၤခီထံကီၢ်ဝဲန့ၣ်ဒီး အမ့ၢ်တန့ၢ်ဝဲဒၣ် visa ဘၣ်, အမ့ၢ်တဃ့ဝဲတၢ်ပျဲဘၣ်န့ၣ် အဝဲန့ၣ်တၢ်ကဘၣ်ဖီၣ်အကိးဒဲးလီၤ. အခီမီန့ၣ် ပှၤလၢအလဲၤခီဝဲဆူကီၢ်လၢပဒီးလၢပကိးလၢခဲကဲပကတဲမးလၢကီၢ်ပယီၤမ့ၢ်နီၤ အဝဲန့ၣ်လၢကီၢ်သူလ့ၤတခီပၤန့ၣ် ပှၤသ့ၣ်တဖၣ်န့ၣ် လဲၤခီဂီၤလၢတဖိးသဲစးဘၣ်. အဝဲန့ၣ်နီၢ်ကီၢ်ပှၤကဘၣ်ဖီၣ်အကိးဒဲးလီၤ. ဘၣ်န့ၣ် ဖီၣ်အီၤဝံၤလီၤန့ၣ် တၢ်ကဘၣ်ဟ့ၣ်အီၤတၢ်ကမၣ်လၢ ဟဲခီဟဲနုာ်လီၤထံကီၢ်လၢတဖိးသဲစးဘၣ် ဝံၤမးဒီး တၢ်ကဘၣ်ပျၢ်ထီၣ်က့ၤအီၤမ့ၢ် အဝဲန့ၣ်မ့ၢ်လဲၣ်တၢ်သိး နပယီၤကီၢ်ဒီးခဲကဲဒုးတမ့ၢ်လၢ ပယီၤသုးအီၤဒီး အဝဲပၢဝဲကီၢ်နံၣ်ဒီတဘ့ၣ်ဘၣ်အဃိန့ၣ်ဒီး ပှဲၤတုာ်ဘၣ်အဃိန့ၣ်ဒီး ကဲတၢ်ကီတၢ်ခဲလၢကမၤပတီၢ်န့ၣ် မၤတနုာ် မၤဝဲတဝးဘၣ်မ့ၢ်နီၤ. အဃိန့ၣ် ဝဲပှၤကညီန့ၣ်ကလီၤန့ၣ် ပအိၣ်လၢယိၤ ပအိၣ်လၢအဒိလၢထံကီၢ်တဘ့ၣ်တဘ့ၣ်န့ၣ် ပက့ၤလၢယိၤကီၢ် ပက့ၤလၢယိၤကီၢ်ဒီး ပခီဝဲဒၣ်ဆူ ပှၤကညီကီၢ်တပၤန့ၣ် လၢကီၢ်သူလ့ၤတပၤန့ၣ် ခီဖျိလၢပှၤခိၣ်ပှၤနၢ်တဂဲၤဆၢလၢထံသဘျ့ကီၢ်သဘျ့ဘၣ်န့ၣ် ခီမီနခီဂီၤလၢကီၢ်ပယီၤန့ၣ် အဝဲန့ၣ် ပယီၤဖီၣ်နၤမ့ၢ်ချုးန့ၣ် နအိၣ်ဆူၣ်ခိၣ်လ့ အစှၤကတၢၢ်လီၤ. အစှၤကတၢၢ်လီၤ 3 လါန့ၣ် နကဘၣ်အိၣ်ဆူၣ်မးဝဲန့ၣ် မ့ၢ်ဝဲလဲၣ် နလဲၤခီဆူပယီၤကီၢ်နတဃ့ကွဲးဘၣ်. ပယီၤမ့ၢ်သ့ၣ်ညါန့ၢ်နၤ ဒီးပှၤမ့ၢ်တၢၢ်နၤလၢပယီၤပၢၤကီၢ်မ့ၢ်ဂ့ၤ ပယီၤသုးမ့ၢ်ဂ့ၤဒီး ပှၤမ့ၢ်ဖီၣ်နၤန့ၣ် နဘၣ်အိၣ်ဆူၣ်လီၤဝဲန့ၣ်. မတၤဂၤမ့ၢ်မၤစၢၤနၤတသ့ဘၣ် ကဲဝဲထံကီၢ်တၢ်သိၣ်တၢ်သီမး. ထံကီၢ်ကိးဘ့ၣ်ဒဲးန့ၣ် တၢ်သိၣ်တၢ်သီခဲလၢာ်လီၤ တခါမးနီၤ. ဒီးခံခါတခါဒုန့ၣ် ခဲခဲအံၤဒုန့ၣ် နမ့ၢ်ကွၢ်လၢခီဖျိလၢယိၤပ့ၤဝဲဒၣ် မ့ၣ်အူမ့ၢ်ဂ့ၤ ယိၤပ့ၤဝဲဒၣ်သိမ့ၢ်ဂ့ၤဒီး ပှၤအိၣ်လၢ ပထံၣ်ဘၣ်လၢပယီၤတနီၤနီၤန့ၣ် အတစဲးဝဲဒၣ်ယိၤဘၣ်မး ခီမီန့ၣ် ထံၣ်ဝဲဒၣ်လၢယိၤန့ၣ် အိၣ်ဃူလိာ်သးကန့ၣ် ခီမီန့ၣ် ခီဖျိတၢ်ဒ်တကလုာ်န့ၣ် ပှၤအိၣ်လၢထံကီၢ်ခံဘ့ၣ်အဘၢၣ်စၢၤန့ၣ် တဘျီဃီန့ၣ် ကဲထီၣ်တၢ်နၢ်ပၢၢ်ကမၣ်လၢ တၢ်တသူၣ်ဟ့သးဟ့လိာ်သး တၢ်တစဲးလိာ်သးဝဲန့ၣ် အိၣ်ထီဘိလီၤအဃိန့ၣ် အဝဲန့ၣ် ပတဲဒၣ် ကဲဝဲတၢ်ဂ့ၢ်ကီဖးဒိၣ်မးလၢပှၤကညီဖိအဂီၢ် ပှၤအိၣ်လၢထံဆၢကီၢ်ဆၢန့ၣ် ခီမီန့ၣ် ပှၤအိၣ်လၢထံဆၢကီၢ်ဆၢန့ၣ် ပမ့ၢ်တဲကတလၢာ်န့ၣ် ပှၤကညီ ပှၤအိၣ်လၢကီၢ်ပယီၤတပၤန့ၣ် အါတက့ၢ်လၢအဘၣ်ဒိးသ့သးလၢယိၤကီၢ်ခဲလၢာ်ဃၣ်ဃၣ်လီၤ. ပှၤအိၣ်လၢကီၢ်ပယီၤတပၤန့ၣ် လၢထံဆၢကီၢ်ဆၢန့ၣ် အကလဲၤထီၣ်က့ၤတၢ်ဆါဟံၣ်လၢဝ့ၢ်တကူၣ်န့ၣ်အိၣ်ဘၣ်. အကလဲၤထီၣ်တၢ်ဆါဟံၣ်လၢဆူၣ်ဖးအါန့ၣ် အတအိၣ်တၢ်ကၠိဘၣ်. အါတက့ၢ်ဘၣ်ထီၣ်တၢ်ဆါဟံၣ်လၢယိၤကီၢ်လီၤ. နာ်က့ဒီးယိၤမၤမ့ၢ်တဘၣ်ဘၣ်တမံၤမံၤဒီး အဲၣ်ဒိးတဲအါတၢ်တဘျီဃီလီၤ. ဒ်သိးလၢပှၤပံၤမ့ၣ်အူမ့ၢ်ဂ့ၤ ပံၤသိမ့ၢ်ဂ့ၤန့ၣ်သ့ၣ်တဖၣ်န့ၣ် ပှၤအဲၣ်ဒိးဒၣ်လၢပှၤလံၣ်အီၣ်လီအီၣ်ဒၣ်န့ၣ်ကပျိးမးနီၤ, ပှၤလံၣ်အီၣ်လီအီၣ်ဒၣ်လၢကလံၤကျါမ့ၢ်ဂ့ၤ ပှၤဆါပှၤကညီဒၣ်န့ၣ်ကပျိးဝဲဒၣ်သ့ၣ်တဖၣ်န့ၣ်မးနီၤ. အဃိန့ၣ်ဒီး ယဆိကမိၣ်ပှၤကညီဖိန့ၣ် ပလိၣ်ဘၣ်ဒံးဝဲတၢ်သ့ၣ်ညါနၢ်ပၢၢ်ဘၣ်ဃးလၢထံကီၢ်တၢ်သိၣ်တၢ်သီန့ၣ် ဖးအါညါမး. ဒ်သိးပှၤကညီဖိလ့ၣ်လီၤလၢယိၤကီၢ်န့ၣ် ယိၤဖီၣ်လဲၤလူၤန့ၣ် တနီၤန့ၣ် အသးဟ့ယိၤ ခီဖျိလၢယိၤဖီၣ်, တၢ်လၢယိၤဖီၣ်န့ၣ် တမ့ၢ်လၢယိၤအဲၣ်ဒိးဖီၣ်ဘၣ်, ထံကီၢ်တၢ်သိၣ်တၢ်သီအိၣ်လၢဘၣ်ဖီၣ်ဒီးဘၣ်ဖီၣ်ဝဲလီၤ. အဝဲန့ၣ် နကခီဖျိလၢပခိၣ်ပနၢ်န့ၣ် ခီမီလၢပှၤလၢအတီခိၣ်ရိၣ်မဲပှၤကညီသ့ၣ်တဖၣ်န့ၣ် အအုၣ်ကီၤပှၤကလုာ်တန့ၢ်နီတမံၤဘၣ်, တဲဒၣ်ကျိလဲၣ်, အကစၢ်ဂီၢ်ဝဲဒၣ်လဲာ်မးန့ၣ် အအုၣ်ကီၤဝဲတန့ၢ်လၢၤဘၣ်, တဲဒၣ်ကျိလဲၣ်, ခီမီန့ၣ် ကဲဝဲဒၣ်ခီမီလၢ ပှၤကညီတကလုာ်န့ၣ် ကဲထီၣ်ပှၤလၢကီၤလၤဝါကီၤလၢ state လၢအခိၣ်ဒိၣ်အနၢ်ဒိၣ် အပဒိၣ်ပပှၢ်ဒိၣ်လီၤ. အဃိန့ၣ်ဒီး ယတဲထီဘိလီၤ. တဘျီခီန့ၣ် ယိၤဖီၣ်ပှၤကညီန့ၣ် ယိၤအီၣ်လီၤ, ယိၤအီၣ်လီၤလီၤ ယိၤပျၢ်က့ၤညါနီၤ. ဘၣ်မနုၤယိၤဘၣ်အီၣ်လီၤလဲၣ်, ယိၤသ့ၣ်ညါပှၤသ့ၣ်တဖၣ်အံၤ အခိၣ်အနၢ်တအိၣ်ဘၣ် အခိၣ်အနၢ်တအိၣ်ဘၣ် ပဒိၣ်ပပှၢ်တအိၣ်ဘၣ်အဃိန့ၣ်ဒီး ယိၤဖီၣ်ယိၤအီၣ်လီၤလီၤ. နီၢ်ကီၢ်န့ၣ် နမ့ၢ်ဟံး ပှၤမ့ၢ်ဟံးလၢတၢ်သိၣ်တၢ်သီန့ၣ် ပှၤဖီၣ်နၤဝံၤန့ၣ် နကဘၣ်လဲၤဆူရူဝံၤလီၤန့ၣ် ဒ်သိးထံကီၢ်တၢ်သိၣ်တၢ်သီအသိးန့ၣ် နကဘၣ်အိၣ်ဆူၣ်, နမ့ၢ်ဘၣ်အိၣ်ဆူၣ် မ့တမ့ၢ်ဘၣ်အီၤဒုဒီး နကဘၣ်အိၣ်ဝဲဒၣ်လၢ နကဘၣ်တၢ်အီၣ်လီၤနၤ, တၢ်အီၣ်လီၤနၤလၢတဃာ်ပူၤ တၢ်အီၣ်ဃီနၤလၢကျဲဃၢၤန့ၣ်တသ့ဘၣ်. တၢ်ကနကဘၣ်ထီၣ်ရူထီၣ်တ့ အဝဲန့ၣ် ကဘၣ်လဲၤတဆီတဆီ အဝဲန့ၣ် ပှၤကညီတၢ်ယဲန့ၣ်တအိၣ်ဘၣ်. ဒီးခဲခဲအီၤဒုဒီး အါတက့ၢ်ပှၤမၤညီက့ၤဒၣ်ယဲလီၤမး, ခီမမၤညီဝဲလၢတကီတခဲဘၣ်ဝဲ, နဝၢ်လီၤတဖိးသဲစး ဖီၣ်နၤချ့လီၤဒီးအီၣ်လီၤဒီးလွံၢ်ပှၢ်ယဲၢ်ပှၢ်တမၢလီၤဒီးပျၢ်က့ၤနၤ, တၢ်အတၢ်ဂီၢ်နာ်က့အမၤဝဲတပ့ၢ်လံဘၣ်, အမၤဝဲန့ၣ်တထီၣ်ဘးလံဘၣ် တၢ်အတၢ်ဂီၢ်, တၢ်ဒီဒူၣ်ဒီထၢ, နမ့ၢ်မၤဒီးတၢ်သိၣ်တၢ်သီ နထီၣ်ရူထံၣ်, နရူဖျၢၣ်န့ၣ် နရူဖျၢၣ်န့ၣ် နဘၣ်အိးထီၣ် 24 နၣ်ရံၣ်, ပီၢ်ရီနာ်က့မံတချုးအီၣ်တချုးလၢၤဘၣ်, စံၣ်ညီၣ်ကွီၢ်နာ်က့မံတချုးအီၣ်တချုးလၢၤဘၣ်, အဝဲန့ၣ် တၢ်အတၢ်ဂီၢ်ယဲန့ၣ်အဃိန့ၣ် ပှၤမၤညီက့ၤဝဲခဲလၢာ်ယဲ အဃိန့ၣ်ဒီး နီၢ်ကီၢ်န့ၣ်မ့ၢ်ကွၢ်လၢတၢ်သိၣ်တၢ်သီဒီး နဘၣ်လဲၤဝဲတဆီတဆီမး အဃိန့ၣ် မ့ၢ်တၢ်တခါလၢပှၤကညီကဘၣ်နၢ်ပၢၢ်ဘၣ်ဃးလၢ အဃိန့ၣ်ဒီး ပှၤကညီန့ၣ် ယထီဘိဟ့ၣ်ဂံၢ်ဘါ အိၣ်ကၠိအိၣ်ကီၢ်, ထီၣ်ကၠိထီၣ်ကီၢ် မၤလိထံဂ့ၢ်ကီၢ်ဂ့ၢ် မၤလိထံရူၢ်ကီၢ်သဲး, မၤလိဝဲဒၣ်တၢ်သိၣ်တၢ်သီလၢထံကီၢ်တဘ့ၣ်တဘ့ၣ်အဘၢၣ်စၢၤ, မ့ၢ်န့ၣ်ဒီး အဝဲန့ၣ် ထဲန့ၣ်မးဒီး ပသ့ၣ်ညါတၢ်မ့ၢ်အါဝဲဒီး တၢ်နၢ်ပၢၢ်ကမၣ်လိာ်သးန့ၣ် ကလီၤစှၤမးနီၤ. မ့ၢ်န့ၣ် ကီၢ်ပယီၤနာ်က့န့ၣ် အိၣ်ဒီးကစၢ်တၢ်သိၣ်တၢ်သီလီၤဆီဒၣ်ဝဲလီၤ. ယိၤကီၢ်နာ်က့န့ၣ် အိၣ်ဒီးတၢ်သိၣ်တၢ်သီလီၤဆီဒၣ်ဝဲလီၤ. အဝဲန့ၣ် အဒ်သိးလၢ တၢ်မၤဝဲဒၣ်ဒ်သိး casino, casino သ့ၣ်တဖၣ်န့ၣ် ယိၤကီၢ်န့ၣ် တဖိးသဲစးဘၣ်. နာ်က့လၢကီၢ်ပယီၤတပၤန့ၣ် ဖိးသဲစး, ဖိးသဲစးန့ၣ် တမ့ၢ်လၢဒ်သိးသုးခိၣ်ဆံၣ်သူးသ့ၣ်, ပူၤစွ့ၤဝၣ်သ့ၣ် သုးခိၣ်စွ့ၤဝၣ်သ့ၣ် တမ့ၢ်ဘၣ်. ဖိးသဲစးလၢ နေပြည်တော် ဒၣ်ဝဲန့ၣ် တၢ်လၢ casino န့ၣ် ဖိးသဲစးလၢ နေပြည်တော်, ခီဖျိဖိးသဲစးလၢ နေပြည်တော် အဃိန့ၣ်ဒီး နေပြည်တော် ဟ့ၣ်ခွဲးမးဒီး ပှၤလဲၤဆီလီၤဝဲသ့လီၤ. နေပြည်တော် မ့ၢ်တဟ့ၣ်ခွဲး ပှၤလဲၤဆီလီၤဝဲတသ့ဘၣ် ဒ်သိးလၢ တၢ်တၤကျိၣ်တၤစ့သ့ၣ်တဖၣ်န့ၣ်မး အဝဲန့ၣ် တဘျီခီန့ၣ် ပထံၣ်လၢပပာ်ကမၣ် ပာ်ဒ့ၣ်ပာ်ကမၣ်ဝဲပပှၤကညီဝဲကဒဲကဒဲဒၣ်ဝဲလီၤ. အနီၢ်ကီၢ်န့ၣ် တၢ်ဝဲန့ၣ် ပှၤန့ၢ်တၢ်ပျဲလၢ နေပြည်တော် မး ဝဲမၤဝဲသ့မး. ယၤသိးလၢယိၤကီၢ်န့ၣ် လ့ၤတက့ၤတၢ်တပျဲဟ့ၣ်ခွဲးဘၣ် ကတၢ်ကျိၣ်တၢ်စ့, အဃိန့ၣ် မတဂၤမးမၤတသ့ဘၣ်, မ့ၢ်မၤန့ၣ်မ့ၢ်ချုးဒီးပၢၤကီၢ်ဖီလာ်ဒံး. အဃိန့ၣ်တၢ်တဖၣ်န့ၣ် ပဘၣ်နၢ်ပၢၢ်ယဲ, ခီဖျိလၢပပှၤကညီန့ၣ် ပှၤတဆၢလၢထံသဘျ့ကီၢ်သဘျ့အဃိန့ၣ် ကိးလီၤဝဲကိးလၢ sovereign title ထံကီၢ်တၢ်စိတၢ်ကမီၤတအိၣ်လၢစုပူၤဘၣ်. အဝဲန့ၣ် အဃိန့ၣ် အမၤတသ့ဘၣ်. ပယီၤမ့ၢ်ဟ့ၣ်တၢ်ပျဲန့ၣ် ထံဂၤကီၢ်ဂၤမၤလီၤ. ပှၤကလဲၤမၤမုၢ်ကျိၤဝဲၤတခါတခါန့ၣ် ပှၤဘၣ်လဲၤဝဲဒၣ်လၢ နေပြည်တော် လီၤ. နေပြည်တော် မ့ၢ်ဟ့ၣ်တၢ်ပျဲလီၤန့ၣ် ပှၤမၤလီၤ. နေပြည်တော် မ့ၢ်ဟ့ၣ်တၢ်ပျဲဘၣ် ပှၤမၤတသ့ဘၣ်. အဃိန့ၣ် ဝဲပှၤကညီန့ၣ် အိၣ်ဂ့ၤလၢထံဆၢကီၢ်ဆၢန့ၣ် အိၣ်ဂ့ၤလၢပယီၤန့ၣ် ဟ့ၣ်တၢ်ပျဲဝံၤလၢမၤဝဲဟဲမၤလီၤ. အိၣ်လၢထံဆၢကီၢ်ဆၢန့ၣ် ခီမီန့ၣ် ပမၤတၢ်ဒိၣ်ဒိၣ်ထီထီမးတသ့ဘၣ်. အဝဲန့ၣ် ပမ့ၢ်တဲတၢ်ကတိၤလၢ အိၣ်ဒၣ်တၢ်လၢအဝဲမ့ၢ်မၤဒီး ပဘၣ်မၤပျၢ်အီၤခံန့ၣ် ပှၤမ့ၢ်အီၣ်ဒီး နကွၢ်ဘၣ်ပှၤပျၢ်ခံတက့တခီယါန့ၣ်လီၤ. အဝဲန့ၣ် တၢ်စိတၢ်ကမီၤတအိၣ်ဘၣ်မး ပပှၤကညီန့ၣ် ခီမီထံကီၢ်တၢ်စိတၢ်ကမီၤတအိၣ်လၢအစုပူၤဘၣ်. အဝဲန့ၣ် တၢ်တခါန့ၣ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤလၢတၢ်ညါမးနီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိ. အဝဲန့ၣ် တၢ်ဂီၤတခါအံၤန့ၣ်လၢ အဝဲဒၣ်လၢတရူးခိၣ်တဂၤန့ၣ်မးနီၤ အဝဲလဲၤဆူရၣ်မတံၣ်န့ၣ် အဝဲန့ၣ် နကွၢ်ဖဲဖဲန့ၣ် အဝဲလဲၤဃီၤဝဲဒၣ်မးနီၤ အဝဲလဲၤဝဲဒၣ်ဒီဒူၣ်ဒီးအခ့အပှၢ်မးနီၤ အဝဲလဲၤဝဲဒၣ်ဆူရၣ်မတံၣ်ဒီးတဲသကိးလၢပယီၤမးနီၤ. ခဲ တၢ်ဘျုးကဘျီကဒီး စံးဘျုးသုဖှိၣ်စံးဖှိၣ်ဘၣ်သုကိးဂၤဒဲး. အိၣ်ဒီးပှၤထံပှၤကီၢ်န့ၣ် ကွၢ်လၢပှၤအဲၣ်ဒိးမၤဝဲမၤဝဲသ့လီၤ. မၤတဘၣ်ဝဲဒၣ်.